လၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, မ်သုဘၣ်မုာ် မ်သုသးဖှံ ထီဘိတက့ၢ်. ဒီပုၢ်ဒီဝဲၢ်သ့ၣ်တဂီၤညါ ယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, အနီၢ်ကီၢ်န့ၣ် တၢ်ကစီၣ်တခါအံၤ အကွဲးလီၤဝဲဒၣ်လၢမဟါလံ, ဒီး အနီၢ်ကီၢ်န့ၣ်ဒုး ယကဘၣ်သးတဲဂုာ်တံၤသကိးတထံၣ်ဃီဒၣ်ဃီ, ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးမ့ၢ် တၢ်ကစီၣ်လၢအဂၤန့ၣ် အကကွဲးဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ အလီၤတိၢ်လီၤဆီကအိၣ်တမံၤမံၤဧါ, ဘၣ်ဆၣ်ဒီးယတထံၣ်တၢ်ကစီၣ်အဂၤဖးပၢၢ်ထီၣ်နီတခါဘၣ်ဒီး ယဆိကမိၣ်သးယကဘၣ်ဟံးန့ၢ် KIC အတၢ်တခါအံၤလီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီကကအံၤ အူကြ့ထၣ်သုးကလၢၤတၢ်ဒုးအပူၤ တၢ်မၤန့ၢ်ကျိချံပှၤသၣ်အါအါဂီၢ်ဂီၢ်အဂ့ၢ် KNU ထုးထီၣ်ပာ်ဖျါ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ အခိၣ်တီလၢကွဲးဃာ်ဝဲဒၣ်န့ၣ်လီၤ. တၢ်လၢယဘၣ်သးဒုးသ့ၣ်ညါတမူတကိးန့ၣ် မ့ၢ်ဒၣ် ကျိချံပှၤသၣ်သ့ၣ်တဖၣ်အံၤ အနီၣ်ဂံၢ်နီၣ်ဒွးန့ၣ်လီၤ. ကဲ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤဖဲ 13 7 2025, တၢ်ကစီၣ်ခိၣ်တီဖီလာ်ကွဲးဝဲဒၣ် ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ KNU ဒူပျၢ်ယၤကီၢ်ရ့ၣ်သုးက့ဃု ကီးတရံးကီၢ်ဆၣ် မၠၣ်ဝတံၤ ဂီၤလ့ၤကျဲမုၢ် အူကြ့ထၣ်ပယီၤသုးကလၢၤ လၢ KNLA သုးပာ်ဖှိၣ်ထီၣ်မၤန့ၢ်ဝဲဖဲမဟါ လါယူၤလံ 12 သီအနံၤအံၤ တၢ်ဒုးအပူၤ တၢ်မၤန့ၢ်ဝဲကျိချံပှၤသၣ် အါအါဂီၢ်ဂီၢ်အဂ့ၢ်န့ၣ် KNU ထုးထီၣ်ပာ်ဖျါဝဲဖဲတနံၤအံၤန့ၣ်လီၤ. ဒီးထုးထီၣ်ပာ်ဖျါဝဲန့ၣ် မ့ၢ်အကွဲးက့ၢ်ဝဲကၢ် မ့ၢ်ယဘၣ်ထံၣ်လဲၣ်နၤ, မ့ၢ်မၤဃီမ့ၢ်ယတပာ်သူၣ်ပာ်သးဘၣ်ခီလၢ KNU မ့ၢ်နီၤ. အဝဲန့ၣ်ဒီး မ့ၢ်ဝဲဒၣ် တၢ်ကစီၣ်ခိၣ်တီဖီလာ်, ဝံၤဘျီန့ၣ် ကွဲးဝဲဒၣ်ကကအံၤ ဖဲမဟါလါယူၤလံ 12 သီ ဂီၤခီ 5 နၣ်ရံၣ်ဘျဲၣ်အဆၢကတီၢ်န့ၣ် တၢ်ပၢၢ်ဆၢသုးပာ်ဖှိၣ်ကရူၢ် စးထီၣ်ထီၣ်ဝဲအူကြ့ထၣ်ပယီၤသုးကလၢၤအံၤ, ဒီးဖဲမုၢ်ဃ့ၢ်လီၤအဆၢကတီၢ်န့ၣ် တၢ်ထီၣ်န့ၢ်ဝဲခဲလၢာ်န့ၣ်လီၤ. တၢ်တခါအံၤန့ၣ်ဒုးပသ့ၣ်ညါလံ, ဘၣ်တၢ်ထီၣ်မၤန့ၢ်ဝဲဒၣ်လၢာ်လၢာ်ဆ့ဆ့န့ၣ်လီၤ. ဒီးပထံၣ်ဘၣ်လၢ video သ့ၣ်တဖၣ်ဟးထီၣ် ဒီဒူၣ်ဒီထၢညါက့ၤ ပှၤသ့ၣ်တဖၣ်န့ၣ် မ့ၢ်လဲၤန့ၢ်ဝဲကလဲၣ်သ့ၣ်ညါဘၣ်, တၢ်မဲာ်ညါတၢ်ဂီၤမူဟ့ကလံၤလဲၣ်, သုးခိၣ်သုးနၢ်ကတိၤစဲးနဲၣ်လီၤတၢ်န့ၣ် ပှၤ ဖျါလီၤတံၢ်ဖျါလီၤဆဲးလီၤ ပှၤလဲၤန့ၢ်ဝဲဒၣ်ဖးဂ့ၤညါ, ယဲဒၣ်တၢ်ကန့ၢ်ဝဲပှၤတဆှၢန့ၢ်ယၤနၤ ပှၤယသးဘၣ်ဒိတဆံး, ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ တၢ်ဒုးဘျီဝဲအံၤ ပယီၤသုးလၢအိၣ်သုးကလၢၤပူၤတဖၣ် ခီဖျိတူၢ်ခးဝဲတပှဲၤလၢၤဘၣ်အဃိ စံၣ်ဖျိးထီၣ်လၢသုးကလၢၤပူၤ ဒီးလဲၤဃ့ၢ်ထီၣ်ဆူကီၢ်ကၠီၣ်တဲၣ်တကပၤ ကအိၣ်အဂၤ 100 ဃၣ်ဃၣ်ညါအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်တဖၣ်ပာ်ဖျါတ့ၢ်ဝဲအိၣ်န့ၣ်လီၤ. ဒ် KNU ထုးထီၣ်ပာ်ဖျါဝဲအသိးန့ၣ် ကျိချံပှၤသၣ်လၢတၢ်မၤန့ၢ်ဝဲတဖၣ်န့ၣ် မ့ၢ်ဝဲ MA4 ကျိ 70 ခိၣ်ဃၣ်ဃၣ်, ဝံၤဘျီန့ၣ် 60 မမ ကျိဖးဒိၣ်, စုကွံာ်မ့ၣ်ပိၤ, ကျိဆၣ်ဒၢ, ကျိချံ, မ့ၣ်အူစဲး ဃုာ်ဒီးကျိချံပှၤသၣ်အကလုာ်လၢ အဂၤသ့ၣ်တဖၣ်ပၣ်ဃုာ်ဝဲအဂ့ၢ်န့ၣ်လီၤ. တၢ်တခါအံၤအကွဲးဝဲဒၣ်န့ၣ် ဒုးထဲအံၤလီၤ. ဘၣ်ဃးဒီးတၢ်စုကဝဲၤလၢဘၣ်တၢ်မၤန့ၢ်ဝဲဒၣ်သ့ၣ်တဖၣ်န့ၣ် အနီၢ်ကီၢ်န့ၣ်ဒုး ကျိဒုးဂီၢ်မုၢ်ဂီၢ်ပၤ ယဲဒၣ်န့ၣ် ယဘၣ်သးတဲဂုာ်တံၤသကိးန့ၣ် လၢအလီၤတံၢ်လီၤဆဲးအဃိသတးန့ၣ် ယအိၣ်ခိးလၢ KNU အ page အကဖိးလီၤဝဲတဖိးလီၤဝဲဒၣ်ဘၣ်. ယဆိကမိၣ်သးယဘၣ်သးသ့ၣ်ညါန့ၣ် okay, MA4 ကျိန့ၣ် အခိၣ် 70, 60 မမန့ၣ် ပှဲၤကျီလဲၣ်, ဝံၤဘျီန့ၣ်ဒီးကျိလၢအဂုၤအဂၤသ့ၣ်တဖၣ်န့ၣ် ဆံးအါလဲၣ် အချံန့ၣ်ပှဲၤတိၢ်လဲၣ်, ဒ်သိးဒီးလၢညါသုးက့မတၤဒ်လဲၣ် အတၢ်ပာ်ဖျါပာ်ဖျါဝဲလၢဃုာ်ဒီးနီၣ်တၢၤကပၢၤနီၣ်ဒိပီၢ်တူဘီဖျး နီၣ်ထံပာ်လိ အပျီပာ်ပာ်ပျီလီၤ တၢ်တခါန့ၣ် ပှၤယစဲးသံ ဒီးခိၣ်မီၤဧါ ပယီၤခိၣ်မီၤဧါ ပယီၤထၢၣ်ဧါ magazine ဧါ တၢ်တခါန့ၣ် ပှၤယအဲၣ်ဒိးပာ်ဖျါကန့ၣ် ဘၣ်ဆၣ်သနာ်က့ဒီး တၢ်ပှၤကွဲးန့ၢ်ပှၤကၢ်အံၤဘျီ ပတယာ်တဘၣ်ယဘၣ်နီၤ မ့ၢ်လိၣ်လၢအအါတလၢ ပှၤဂ့ၢ်ဝဲတချုးဘၣ်ဃီဧါ တၢ်တခါန့ၣ်ဒုး ပနၢ်ပၢၢ်သ့မးနီၤ မ့ၢ်အါတလၢ အဃိသတးဒီးန့ၣ်ဒီး ကွဲးဃာ်ဝဲဒၣ် ကကအံၤလီၤ. အခီပညီန့ၣ်ဒီး ဒုးသ့ၣ်ညါဝဲဒၣ်လၢ MA4 ကျိန့ၣ် အခိၣ် 70 ဃၣ်ဃၣ်န့ၣ် န့ၢ်ဃုာ်ဒီး 60 မမ ကျိဖးဒိၣ် န့ၢ်ဃုာ်ဒီး စုကွံာ်မ့ၣ်ပိၢ် မ့ၢ်ပှဲၤဖျၢၣ်လဲၣ်ဃီတတဲဘၣ်နီၤ ကျိဆၣ်ဒၢ ဆံးအါလဲၣ်တကွဲးဘၣ် ကျိချံ ကျိချံန့ၣ် တၢ်အိၣ်ကလုာ်ကလုာ်မး တကွဲးဝဲဒၣ်က့ဘၣ် နပၣ်ဒီးမ့ၣ်အူစဲးတဲဝဲဒၣ် ဒီးအဂုၤအဂၤသ့ၣ်တဖၣ် ကျိချံပှၤသၣ်ဂုၤဂၤသ့ၣ်တဖၣ်ကလုာ်ကလုာ်တဲဝဲဒၣ်. ဒီးတမံၤဂ့ၤတလါဂ့ၤဒီး မ့ၢ်တၢ်သးခုလီၤ. ပထံၣ်ဘၣ်လၢတၢ်ဂီၤပူၤဒီး ဒီဒူၣ်ဒီထၢစဲဃဲၤလီၤ. ကွဲးကဒီးဝဲဒၣ်ဆူမဲာ်ညါတဲဝဲဒ်န့ၣ်အသိး တၢ်ထီၣ်သုးကလၢၤဘျီဝဲအံၤ မ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO, တၢ်ဒီသဒၢကမျၢၢ်သုး PDF သုးပာ်ဖှိၣ်သ့ၣ်တဖၣ်အဂ့ၢ်န့ၣ် KNU စံးဝဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤလၢအမၤသကိးတၢ်သၢဖု, မ့မ့ၢ်လၢလီၢ်ကဝီၤဖဲန့ၣ်ဒီးလီၤတံၢ်လီၤ. KNLA ဒီးကဟဲလၢတၢ်လီၢ်တဘျုးတီၤ, KNDO ဒီးအိၣ်ဝဲဒၣ်ဖဲန့ၣ် ပသုးခိၣ်အဲၣ်မၠးအပှၤအတၢ်လီၢ်, ဒီးဝံၤဘျီန့ၣ်ဒီး PDF သ့ၣ်တဖၣ်, ပှၤသ့ၣ်တဖၣ်န့ၣ် ဘၣ်စံးဘျုးစံးဖှိၣ်တဆံးဘၣ် လၢတၢ်ဒုးတၢ်ယၤပျီပူၤ ကလဲၤအိၣ်သုးခိၣ်စီၤကီၢ် သုးခိၣ်ဒးဘီလၢတၢ်မဲာ်ညါန့ၣ် ပှၤတရၢလဲၤလဲၤ PDF လဲၤလဲၤလီၤတဲနၤ, တၢ်ဃိသတးဒီးကဲထီၣ်တၢ်မၤစၢၤလၢပဂီၢ်တဆံးဂီၤဘၣ် ပှၤသ့ၣ်တဖၣ်န့ၣ်, အဃိန့ၣ်ဒီး ပဘၣ်စံးဘျုးဘၣ်သုဝဲလီၤ. အဝဲန့ၣ်ပှၤလၢအပာ်ကူးပာ်ဂီၢ်လၢတၢ်ထီၣ်ဒုးတဘျီညါအံၤ, ဝံၤဘျီန့ၣ်ဒီးကွဲးဝဲဒၣ် လၢန့ၣ်အမဲာ်ညါ တၢ်ထီၣ်အူကြ့ၢ်ထၣ်သုးကလၢၤဝံၤ ဖဲတနံၤအံၤမုၢ်ဃ့လီၤ 1 နၣ်ရံၣ် 30 မံးနံးအဆၢကတီၢ်န့ၣ်, ခီပညီဖဲမဟါတနံၤ မုၢ်ဃ့လီၤ 1 နၣ်ရံၣ်ဘျဲၣ်န့ၣ် ပယီၤသုးကဘီယူၤလဲၤခးလီၤတၢ်လၢဂီၤလ့ၤဟီၣ်ကဝီၤအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဝဲဖဲတနံၤအံၤန့ၣ်လီၤ. မ့ၢ်လီၤ. ဖဲမုၢ်ဃ့လီၤတကပၤန့ၣ် ပထံၣ်ဘၣ်လၢ တၢ်တခါန့ၣ် ယတဲဂုာ်တံၤသကိးသ့ၣ်တဖၣ်လံစ့ၢ်ကီး ပယီၤအကဘီယူၤ YAK 132 ဘ့ၣ် လဲၤကၢလီၤမ့ၣ်ပိၢ်ဖးဒိၣ်န့ၣ်ခဲလၢာ်နွံဖျၢၣ်, တဲဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲအူကြ့ၢ်ထၣ်သုးကလၢၤအံၤ အပူၤကွံာ် 3 နံၣ်ဃၣ်ဃၣ်အခါ အဆိကတၢၢ်တဘျီ တၢ်ပၢၢ်ဆၢသုးပာ်ဖှိၣ်ထီၣ်ဝဲသုးကလၢၤအံၤ အိၣ်ဝဲဘၣ်ဆၣ် တမၤနၢၤတၢ်ဘၣ်အဃိ ဖဲန့ၣ်သုးမီၤစိရိၤတကပၤ အကွဲးလီၤကးဝဲဒၣ်လၢပယီၤကျိာ် မဟါယဆိန့ၣ် ယကစးပှၤတဂၤန့ၣ် ယသးပ့ၤနီၣ်ကွံာ်ကဒီး ယကလဲၤကပာ်ညီထံၣ်တၢ်တခါအံၤ ပယီၤ သုးမီၤစိရိၤတကပၤ က့ၤဒိကဒါဝဲလၢတၢ်ဂီၤမူ ဟ့ၣ်ဝဲအမံၤလၢ အမံၤဒီးမတၤဒုလဲၣ်နၤ ယဖးတဘၣ်ဘၣ် ကဲထီၣ်ဝဲဒ်န့ၣ်လီၤ. ကမ့ၢ်အလၢကက့ၤဒိလီၤအီၣ်ဃံအမဲာ်အသၢ ကအဲၣ်ဒိးတဲဝဲဒၣ်လၢအူကြ့ၢ်ထၣ်အံၤ ပှၤဟဲထီၣ်ပှၤ ပှၤမၤပှၤတနၢၤဘၣ် ကမ့ၢ်ဒ်န့ၣ်လီၤ တၢ်ဆိကမိၣ်သး မ့မ့ၢ်လၢ 3 နံၣ်အပူၤကွံာ် ပှၤလဲၤထီၣ်တၢ်တဘျီန့ၣ်ဒုးလီၤဂာ် ဘၣ်ယၤလၢယဲ ယလဲၤဒိဘၣ်တၢ်ဂီၤမူက့ၤ ယအိၣ်လၢယိၤကီၢ်လၢပှၤဘုခ့ကျါန့ၣ် တၢ်တဘျီန့ၣ်လီၤဂာ်ဘၣ်ယၤ ပလဲၤသရၣ်ဒိၣ်လွဲဖီပာ်က့ၤ ပှၤတဘျုးဂၤညါ တၢ်တဘျီန့ၣ်ဒီး လဲၤဒိဒိဒိတၢ်ဂီၤမူ ဟဲက့ၤလီၤဒီးယိၤသုးဟဲတုၤထံၣ်န့ၣ် ဂီၢ်မုၢ်ဂီၢ်ပၤ ယဲဃီယဟဲက့ၤဆိဒီး ယဟဲက့ၤဆိလီၤ ယိၤသုးဆီလီၤတၢ်သမံသမိးလီၤတဝံၤဒံးဒီး ယသရၣ်ဒိၣ်လွဲဖီဟဲက့ၤလၢတၢ်လီၢ်ခံ ဟဲက့ၤလၢတၢ်လီၢ်ခံဒီး ယိၤသုးကိးဝဲအီၤန့ၣ် ယိၤသုးကိးဘျီတဲဝဲ မ့ၢ်ထူးသံက့ၤ video သ့ၣ်တဖၣ်ခဲလၢာ်ခဲဆ့ အထိအိၣ်ကဒါကယၤက့န့ၣ် အကၢ်ဒိ အကၢ်ဒိ တဲဝဲဒၣ် ယိၤသုးမ့ၢ်ထူးသံကွံာ်တၢ်ဂီၤမူတဲဝဲဒၣ် ယတဲအီၤ ခး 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 မ့မ့မ့ ယထူးသံနီၢ်ကီၢ်ဝဲလဲၣ် နထူးသံနဆိဝဲသ့ အဃိသတးဒီး တၢ်လီၤဂာ်ဘၣ်ယၤ ကမ့ၢ်ဘၣ်ယၤဖဲတၢ်တဘျီန့ၣ်လီၤ လၢပပှၤထီၣ်ဝဲဒၣ်တန့ၢ်ဘၣ် ပှၤနီၢ်ကီၢ်လီၢ်ကီၢ်သံတၢ်တဝီန့ၣ် လီၢ်ကီၢ်သံလီၤ. ဝံၤဘျီန့ၣ်ဒီးလၢအကတၢၢ် တၢ်ကစီၣ်ကွဲးက့ၤဝဲဒၣ် ကကအံၤ တဲဝဲဒၣ်လၢတကီၢ်ခါခဲအံၤ ဟီၣ်ကဝီၤဖဲန့ၣ်အပူၤ စးထီၣ်ဖဲအပူၤကွံာ်လါမ့ၤ 20 ဘျဲၣ် တုၤလၢအခဲအံၤန့ၣ် ပယီၤသုးကလၢၤဒ်အမ့ၢ်ဘျၢၣ်ဒိၣ် သ့ၣ်ဘီဘိ ထိကၠိ ထံကပျၢၤ မီခံ ကနဲလ့ အူကြ့ၢ်ထၣ် သုးကလၢၤသ့ၣ်တဖၣ်အံၤ KNLA သုးပာ်ဖှိၣ်ထီၣ်မၤန့ၢ်ဝဲလံ ဒီးခဲအံၤအိၣ်တ့ၢ်က့ၤထဲ ဂီၤလ့ၤသုးကလၢၤတဖျၢၣ်ဧိၤန့ၣ်လီၤ. တၢ်တခါန့ၣ် ဒ်သိးဒီးပသ့ၣ်ညါအသိးလီၤ. အိၣ်တ့ၢ်က့ၤထဲတၢ်တဖျၢၣ်န့ၣ်လီၤ. ဒီးယထီၣ်အဝဲ ဂီၤလ့ၤအမံၤဒီး မဟါတဲသကိးတၢ်ဒီးအဝဲသရၣ်တဂၤ အဝဲတဲဝဲဒၣ်လၢ ဂီၤလ့ၤ အတၢ်လီၢ်တၢ်ကျဲတၢ်ထီၣ်ရှဲလဲဝဲဒၣ်မ့ၢ်ဝံၤန့ၣ် ကအိၣ်စ့ၢ်ကီးဝဲဒၣ်ဒီးတၢ်မၤလၤကပီၤ ပပှၤသုးဖိသ့ၣ်တဖၣ်တဘျီကဒီး, ဘၣ်မနုၤဃိသးလဲၣ် ဟီၣ်ကဝီၤဖဲန့ၣ်န့ၣ် လၢသူမှဲကျိၤ သူမှဲနံၤကၢၢ်ခိၣ် ပယီၤသုးကလၢၤဖျိးလၢာ်လံ. အဃိသတးဒီးန့ၣ်ဒီး အဝဲတဲကျၢၤကဒါက့ၤယၤလၢတဲဝဲ မ့ၢ်ယကတဲာ်ကတီၤဃာ် တၢ်မၤစၢၤတစဲးဖိက့ၤ တဲဝဲ, မ့ၢ်သ့မ့ၢ်ဘၣ်န့ၣ်ဒီး ဆီၣ်ထွဲကွၢ် တၢ်အီၣ်တၢ်အီ တဲဝဲဒၣ်မ့ၢ်ကျီဧါ မ့ၢ်ဆီဧါ မ့ၢ်မတၤဒ်လဲၣ်သ့ၣ်တဖၣ်စ့ၢ်ကီး တဲဝဲဒၣ် ကအိၣ်ဒီးတၢ်လုၢ်အီၣ်လုၢ်အီ မၤလၤကပီၤကဒီးပှၤသုးဖိဖဲန့ၣ်တဘျီန့ၣ်လီၤ. အဃိန့ၣ်ဒီး ပှၤလၢအကွၢ်အံၤတၢ်ကစီၣ်တခါအံၤ မ့ၢ်တုၤဘၣ်ဖုးလၢတၢ်တခါအံၤမး ပှၤလၢအကွၢ်မ့ၢ်ကတၢၢ်မး, ယသ့ၣ်ညါတၢ်လၢပှၤကွၢ်တၢ်ကစီၣ်န့ၣ် တမ့ၢ်လၢအကွၢ်ဝဲဒၣ်ကတၢၢ်ကိးဂၤဘၣ်. ပှၤလၢအကွၢ်ဝဲဒၣ်မ့ၢ်ကတၢၢ်သ့ၣ်တဖၣ်ဒီး သုမ့ၢ်ထံၣ်ဘၣ်ဖုး တၢ်ပာ်ဖျါတခါအံၤဒီး ယဆိကမိၣ်သးလၢသုမ့ၢ်ပာ်သူၣ်ပာ်သး လၢသုထၢၣ်ပူၤ သုတိၢ်ဖိထးဖိ လၢအဲၣ်ဒိးဆီၣ်ထွဲမၤစၢၤ တၢ်အီၣ်တၢ်အီပှ့ၤ လၢပှၤသုးဖိသ့ၣ်တဖၣ်အဂီၢ် မ့ၢ်အိၣ်ဘၣ်ဖုးန့ၣ်ဒီး ပာ်သူၣ်ပာ်သးစၢၤတစဲးဖိ ဆှၢဃီၤမၤစၢၤသကိး မ့ၢ်ဒၣ်ပဟ့ၣ်ဂံၢ်ဟ့ၣ်ဘါ မ့ၢ်ဒၣ်ပလုၢ်အီၣ်လုၢ်အီက့ၤ ပသိၣ်ဒူသ့ၣ်တဖၣ်လၢအလီၤဘှံးလီၤတီၤန့ၣ်လီၤ. အနီၢ်ကီၢ်န့ၣ်ဒုး ပှၤလၢအမၤသကိးတၢ်တဘျီညါအံၤ အိၣ်ဒီးဒူၣ်ညါ, အိၣ်ဒီးဒူၣ်ညါသုးက့ကိးဘ့ၣ်ဃၣ်ဃၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပမ့ၢ်ဘၣ်ကွၢ်လၢသုဝဲသ့ၣ်တဖၣ်အတၢ်ဖံးတၢ်မၤဘၣ်ဟ့ၣ်လီၤကပၢၤကဝါ တနီၤနီၤဘၣ်ဒိဘၣ်ထံး တနီၤနီၤကတုၤလၢတၢ်သံတၢ်ပှၢ်အိၣ် အဃိသတးဒီးန့ၣ်ဒီး ယဆိကမိၣ်သးလၢပမ့ၢ်တူၢ်လိာ်ခီၣ်ဆၢအသုဝဲသ့ၣ်တဖၣ်လၢတၢ်အီၣ်ဝံၣ်ဝံၣ်တပစးအဂီၢ်ဒီး တမ့ၢ်တၢ်လၢအအၢဘၣ်. ယၤဒီး အိၣ်ဒၣ်ဒုးသ့ၣ်ညါ တမူတကိးသ့ၣ်တဖၣ်လၢအသးမ့ၢ်ဆူၣ်ဒီးသုဆဲးကျိးယၤသ့. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ KIC ပှဲၤလီၤဃာ်ဝဲဒၣ်ဖဲမဟါတနံၤ ပာ်ဖျါဒီးတဲဂုာ်တမူတကိးသ့ၣ်တဖၣ်လၢတၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုး.